တဟါညါအံၤ တၢ်ကစီၣ်တၢ်ကွဲးလၢယကတဲပၠးသု ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဘၣ်ဃးဒီး တၢ်တ့တၢ်ဖျီအဂ့ၢ်အကျိၤတခါ လၢအလီၤမံသူၣ်လီၤမံသးဒိၣ်မး အဃိသတးဒီးန့ၣ် တၢ်ဂီၤမူတခါအံၤ သုကဘၣ်ကွၢ်အီၤ ဒီးသုဘၣ်ကွၢ်တုၤလၢအကတၢၢ် ပှၤလၢအအဲၣ်တီလီၤသးမ့ၢ်ဂ့ၤ, ပှၤလၢကဖျီသးဖဲအဆိအချ့သ့ၣ်တဖၣ်အံၤမ့ၢ်ဂ့ၤ, ပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, သုကဘၣ်ကွၢ်သကိးတၢ်ဂီၤမူတခါအံၤ ကွၢ်တုၤလၢအကတၢၢ် ဝံသးစူၤ တၢ်ဘျုး. နၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ, တနၤညါအံၤနီၤ ယဟံးန့ၢ်ဝဲဒၣ်တၢ်ကွဲးတခါ လၢအဘၣ်ထွဲဘၣ်ဃးလိာ်သးဒီးတၢ်ဖျီသး အဂ့ၢ် ပှၤဒီတၢ်အဲၣ်တီခံဂၤဒီးအပၢ်အဂ့ၢ်အကျိၤ, တၢ်ဂ့ၢ်တၢ်ကျိၤတခါအံၤ အဝဲဒၣ် မ့ၢ်တၢ်ဂ့ၢ်တခါလၢတမ့ၢ်တၢ်လၢအလီၤနံၤဘၣ်, ဘၣ်ဆၣ်သနာ်က့ဒီး မ့ၢ်တၢ်လၢအမုာ်သူၣ်မုာ်သးဒိၣ်မးန့ၣ်လီၤ. အဃိသတးဒီးအဝဲဒီးမ့ၢ်ဝဲဒၣ်တၢ်ဖျီတခါ လၢယိၤအတၢ်ကစီၣ်န့ၣ် ကွဲးလီၤဝဲဒၣ် တဘျုးခါညါ, အဃိသတးဒီးန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မၤသးဒ်လဲၣ် ပကလဲၤကွၢ်သကိး ဒီးယကတဲပၠးသု တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကွဲးတခါအံၤန့ၣ် ယဟံးန့ၢ်ဝဲဒၣ်လၢ အဝဲဒၣ် kapook.com, kapook.com ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 30 6 2023 ဖဲအပူၤကွံာ် အဝဲဒၣ်ကွဲးလီၤဝဲဒၣ်တၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 1 နၣ်ရံၣ် 21 ပနံး, ဖဲတနံၤညါအံၤ မုၢ်ဃ့ၢ်လီၤ 1 နၣ်ရံၣ်တခီန့ၣ်လီၤ. ကဲ အတၢ်ကွဲးအခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ, လၢယိၤကျိာ်တဲဝဲ ไวรัลซึ้งจุกอก พ่อเจ้าสาวร้องไห้ ส่งลูกให้เจ้าบ่าว บอกวันไหนไม่รัก ขอให้กลับมาคืน အဝဲန့ၣ်မ့ၢ်ဝဲဒၣ်ပၢ်တဂၤနီၤ အတၢ်ကတိၤလၢအဝဲ တချုးလၢအဝဲဟ့ၣ်လီၤအဖိမုၣ်ဆူ နီၤ တလးမူးပိာ်ခွါဒံးဘၣ်န့ၣ် အဝဲကတိၤတၢ်ဒီးမဲာ်ထံမဲာ်နိ တဲဝဲဒၣ်ပၢ်တဂၤအံၤန့ၣ် အဝဲဒၣ်တဲဘၣ်ဝဲ တလးမူးပိာ်ခွါန့ၣ် တဲဝဲမုၢ်တနံၤ နမ့ၢ်တအဲၣ်သးဖိမုၣ်လၢၤဘၣ်န့ၣ် ဟဲက့ၤကၠီၤန့ၢ်က့ၤသး တဲဝဲဒၣ်ဒ်န့ၣ်. အဃိသတးဒီးခီဖျိလၢတၢ်ဂ့ၢ်တခါအံၤ ခီဖျိလၢပၢ်တဂၤအံၤ အတၢ်ကတိၤန့ၣ်ဒီး ပှၤလၢအလဲၤဝဲဒၣ်တၢ်ဖျီတၢ်တနံၤန့ၣ် တဲဝဲဒၣ်မဲာ်ထံပျၢ်မဲာ်နိပျၢ်ကယၢ်ပာ်ဝံၤလီၤ. မ့ၢ်တၢ်ကတိၤတခါလၢထုးန့ၢ်သူၣ်ထုးန့ၢ်သး ယိၤတဲဝဲဒၣ် เป็นประโยคซึ้งกินใจ ဒိၣ်မး ပှၤလၢအနၢ်ဟူတၢ်သ့ၣ်တဖၣ်န့ၣ်ဒီး ပၢၤဃာ်အမဲာ်ထံတန့ၢ်လၢၤဘၣ်န့ၣ်လီၤ. ကဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မၤသးဒ်လဲၣ်န့ၣ် ပကလဲၤကွၢ်သကိး ကွဲးဝဲဒၣ်ဒ်အံၤ တဲဝဲဒၣ်တၢ်လၢတၢ်တ့တၢ်ဖျီန့ၣ်ဒီး အဝဲဒ်ညီနုၢ်အသိး လၢတၢ်လီၢ်ကိးတီၤဒဲးလီၤ. တၢ်ဖျီအဆၢကတီၢ်ခါန့ၣ်ဒီး ပှဲၤမးဒီးတၢ်အဲၣ်တၢ်ကွံအပလုၢ်သ့ၣ်တဖၣ်လီၤ. တမ့ၢ်ထဲလၢ အဝဲတလးမူးပိာ်မုၣ် တလးမူးပိာ်ခွါခံဂၤ ပှဲၤဒီးတၢ်သူၣ်ခုသးခုတမ့ၢ်ထဲန့ၣ်ဘၣ်. ပှၤလၢအဟဲဃုာ်သ့ၣ်တဖၣ်စ့ၢ်ကီးအိၣ်ဒီးတၢ်သူၣ်ခုသးခု ဒီး တကးဒံးဘၣ် ပှၤလၢအသူၣ်ခုသးခုတစှၤန့ၢ်ဒံးတလးမူးပိာ်မုၣ် တလးမူးပိာ်ခွါဘၣ်န့ၣ် မ့ၢ်ဝဲဒၣ်တလးမူးပိာ်မုၣ်ပိာ်ခွါအဒူၣ်ဖိထၢဖိ ဒီးအတမူတကိးသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်န့ၣ်မ့ၢ်ပှၤလၢဘၣ်လီၤဘှံးလီၤတီၤ ဟဲဖံးစၢၤဟဲမၤစၢၤတၢ် အဃိသတးဒီးအသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံ ဆူအတမူတကိး ဆူအဖိအလံၤလၢအဖျီသးသ့ၣ်တဖၣ်အအိၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤလၢအကဲမိၢ်ပၢ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်မုၢ်လၢ် လၢဖိခံဂၤလၢအဖျီသးန့ၣ်ဒီး ကအိၣ်ဝဲဒၣ်ဒီးတၢ်အဲၣ်တၢ်ကွံ ကအိၣ်ဒီးတၢ်မုာ်တၢ်ခုၣ်န့ၣ်လီၤ. ကဲ ဝံၤဘျီန့ၣ် တၢ်ကစီၣ်န့ၣ် အဝဲဒၣ် kapook.com ဟံးန့ၢ်ဝဲဒၣ်လၢ website တခါ ကိးဝဲဒၣ်လၢ MS News အဝဲ MS News န့ၣ် ကွဲးလီၤဝဲဒၣ်တၢ်ဂ့ၢ်တခါအံၤဖဲ 28 6 2023 ခီပညီဖဲအပူၤကွံာ်ဝဲဒၣ်ခံသီ MS News post လီၤဝဲဒၣ် video တခါအဂ့ၢ်အကျိၤ လၢ social media အပူၤ တဲဝဲဒၣ်တၢ်ဂ့ၢ်န့ၣ် မ့ၢ်ဝဲဒၣ် ပှၤဖျီသးခံဂၤအတၢ်ဂ့ၢ် လၢတၢ်လီၢ်တတီၤလၢကီၢ်စ့ၣ်ကပူၤ တဘူးတယံၤလိာ်သးဒီးယိၤကီၢ်ဘၣ်, အိၣ်ဘှံးတၢ်လိာ်သးဒီး Malaysia အကီၢ်. တၢ်ဂ့ၢ်ဝဲန့ၣ် ကဲထီၣ်သးလၢစ့ၣ်ကပူၤကီၢ် ဒီးတလးမူးပိာ်မုၣ်န့ၣ် အမံၤဝဲဒၣ်လၢ Kylie, Kylie အဝဲဒၣ်ဘၣ်တၢ်ထံၣ်န့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ပှၤ post လီၤဝဲဒၣ်လၢ TikTok application အပူၤ, ဒီး post လီၤဝဲဒၣ်န့ၣ် video တခါန့ၣ် အဝဲဒၣ်မၤဖျါဝဲဒၣ်ဖဲလၢ ပကတဲဒ်လဲၣ် တၢ် video အသးလီၤ, အခီပညီလၢအရ့ဒိၣ်ကတၢၢ်တတီၤ, အဝဲဒၣ်ပာ်ဖျါထီၣ်ဝဲဒၣ်ဖဲတၢ်တ့တၢ်ဖျီ အရ့ဒိၣ်အဆၢကတီၢ်တတီၤ, အဝဲတဲဝဲဒၣ်ဒ်အံၤ, အပှၤလၢ post လီၤတၢ်န့ၣ် မ့ၢ်ဒၣ် Kylie လီၤ, တလးမူးပိာ်မုၣ်လီၤ. အဝဲတဲဝဲဒၣ် အဲၣ်ဒိးဒုးထံၣ်ဝဲဒၣ်မ့ၢ်နီၤ ပှၤလၢအကွၢ်တၢ်သ့ၣ်တဖၣ်န့ၣ် လၢအတၢ်တ့တၢ်ဖျီဖဲ အဝဲဒၣ်အရ့ဒိၣ်အဆၢကတီၢ်တခါန့ၣ် ဖဲန့ၣ်အခါန့ၣ် လၢတၢ်ဂီၤမူပူၤန့ၣ် လၢ TikTok အပူၤန့ၣ် ထံၣ်ဘၣ်ဝဲဒၣ်လၢတလးမူးအဝဲဒၣ်ပိာ်မုၣ်အပၢ် ဟဲဆှၢဝဲဒၣ်အဖိမုၣ်န့ၣ် ဆူတလးမူးပိာ်ခွါအအိၣ်ဝံၤဘျီန့ၣ် တလးမူးပိာ်မုၣ်အပၢ်န့ၣ်ဒီး ကတိၤ ဆၢဂ့ၤဆၢဝါဝဲဒၣ် အမါဒီးအဖိမုၣ် လၢတၢ်တဘျီညါအံၤ ဒီးအဝဲဒၣ်သူဝဲဒၣ်တၢ်ကတိၤလၢထုးန့ၢ်သူၣ်ထုးန့ၢ်သးဒိၣ်မး, ထုးန့ၢ်သူၣ်ထုးန့ၢ်သးဒိၣ်မး အဃိသတးဒီးန့ၣ်ဒီး ပှၤတမှံၤပှၤတပျီၤ လၢအဟဲတၢ်တ့တၢ်ဖျီတဘျီညါအံၤန့ၣ် အပတီၢ်တုၤဒၣ်လဲာ်လၢနၢ်ဟူဘၣ်ဝဲဒၣ်ပၢ်တဂၤအတၢ်ကတိၤ တထီတထီလၢကဲဆိးဘၣ် ဘၣ်ဆၣ်သနာ်က့ပှၤလၢအကနၣ်တၢ်သ့ၣ်တဖၣ်န့ၣ် မဲာ်ထံမဲာ်နိလီၤပျးဘၣ်မးအသးန့ၣ်လီၤ. ကဲနီၤ ပၢ်တဂၤန့ၣ်သူဝဲဒၣ်တၢ်ကတိၤဒ်လဲၣ် ယကတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်နီၤ ကဲ တဲဝဲဒၣ်ဒ်အံၤ ယကဖးပၠးညီလၢယိၤကျိာ်ဆိပာ်စၢၤ တဲဝဲဒၣ် พ่อกำลังมาส่งลูกสาวที่มีค่าให้คุณ တဲဝဲဒၣ် ယဟဲကၠီၤန့ၢ်နၤယဖိမုၣ် လၢအလုၢ်ဒိၣ်ပှ့ၤဒိၣ်ကတၢၢ်လၢယဂီၢ်တဂၤဆူနအိၣ်. พ่อรู้ว่าคุณรักลูกสาวของพ่อมาก ယသ့ၣ်ညါလၢနအဲၣ်ဘၣ်ယဖိမုၣ်တဂၤအံၤဒိၣ်မး. พ่อจึงอยากให้คุณรักเธอ ดูแลเธอ ให้ความสำคัญกับเธอเสมอ အဃိသတးန့ၣ် တဲဝဲဒၣ် ယအဲၣ်ဒိးဟ့ၣ်လၢနကအဲၣ်အီၤ, ကွၢ်ထွဲအီၤ, ဒီးပာ်လုၢ်ပာ်ပှ့ၤအီၤထီဘိ ไม่ว่าจะเป็นในสถานการณ์ใด ขอให้รักลูกสาวพ่อตลอดไป တၢ်အိၣ်သးမ့ၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ လၢတၢ်နၢ်တပၢၢ်လိာ်သးဘၣ်မ့ၢ်ဂ့ၤ လၢမနုၤလဲၣ်အဂ့ၢ်အကျိၤမ့ၢ်ဂ့ၤန့ၣ် မ်နကအဲၣ်ယဖိမုၣ်တဂၤအံၤ ထီဘိတစိၤသးတက့ၢ်. ขอให้มีแต่ความสุข สุขภาพแข็งแรง ขอให้สมหวังดังที่ต้องการ ขอพระเจ้าคุ้มครอง မ်သုခံဂၤကအိၣ်ဒီးတၢ်မုာ်, မ်သုခံဂၤကအိၣ်ဆူၣ်အိၣ်ချ့, မ်သုတၢ်တိာ်ပာ်တၢ်မုၢ်လၢ်သ့ၣ်တဖၣ် ကဲထီၣ်ပာ်ထီကိးထံၣ်ကိးမီဒဲး, မ်ကစၢ်ယွၤကဟုကယာ်သုခံဂၤအံၤတက့ၢ်. အဝဲန့ၣ်ပၢ်တဂၤအတၢ်ကတိၤဝဲဒၣ်ဒ်န့ၣ်, ဝံၤဘျီန့ၣ် တကတၢၢ်ဒံးဘၣ်, ပၢ်တဂၤ ကတိၤကဒီးတၢ်ကတိၤလၢအကတၢၢ်တကျိၤ, မ့ၢ်တၢ်ကတိၤတခါလၢတဲဝဲဒုးလီၤပှၤမဲာ်ထံဒီးပၢ်တဂၤအံၤစ့ၢ်ကီး, ဖဲအဝဲဒၣ်ကတိၤတၢ်ကတိၤတထံၣ်အံၤအဆၢကတီၢ်ခါန့ၣ် အသးန့ၣ်ဆီၣ်သနံးထီၣ်မး, ကတိၤဝဲဒၣ်လၢ ကလုၢ်လၢကနီၤကစုာ် ပှဲၤဒီးတၢ်မဲာ်ထံမဲာ်နိ တဲဝဲဒၣ်ဒ်အံၤလၢယိၤကျိာ်, ถ้าหากวันไหนคุณไม่รักลูกสาวของพ่อแล้ว อย่าทำร้ายเธอ ขอแค่พาเธอกลับมาคืนพ่อ လၢပှၤကညီကျိာ်တဲဝဲဒၣ်ဒ်အံၤ, ဒ်လဲၣ်ဂ့ၤ ဒ်လဲၣ်ဂ့ၤ, တဲဝဲဒၣ်မုၢ်တနံၤ လၢနမ့ၢ်တအဲၣ်ယဖိမုၣ်တဂၤအံၤလၢၤဘၣ်န့ၣ် မၤဘၣ်ဒိဆါအီၤတဂ့ၤ, မၤဒၢၣ်အီၤတဂ့ၤ, ဃ့နၤထဲတခါလီၤ တဲဝဲဒၣ်, ဟဲက့ၤကၠီးန့ၢ်က့ၤသးဖိမုၣ်တဂၤအံၤ ဆူသးအိၣ်. ထဲန့ၣ် တဲဝဲဒၣ်တလးမူးပိာ်ခွါကနၣ်ဃီၤဝဲဒၣ် အမံၤပှၢ်ပိာ်ခွါအတၢ်ကတိၤဘျီန့ၣ် မဲာ်ထံလီၤထံန့ၣ်နီၤ တဲဝဲဒၣ်, ဒီးကရီအၢၣ်လီၤဝဲဒၣ်မ့ၢ်, ယအၢၣ်လီၤနၤ, တၢ်ဂ့ၢ်ဒ်န့ၣ်သ့ၣ်တဖၣ် အခီပညီတၢ်မၤဒၢၣ်တၢ်မၤဆါနဖိမုၣ်န့ၣ် တကဲထီၣ်ဘၣ်လ့ၤတက့ၢ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တုၤမ့ၢ်လၢပၢ်တဂၤနၢ်ဟူဘၣ်ဝဲဒၣ် အမးအတၢ်ကတိၤဒ်န့ၣ်ဘျီန့ၣ် အဝဲတဲဝဲဒၣ်လၢ โอเค ลูกสาวที่ล้ำค่าของพ่อเป็นของคุณแล้ว တဲဝဲဒၣ်လၢ โอเค ယဖိမုၣ်လၢအလုၢ်ဒိၣ်ပှ့ၤဒိၣ်လၢယဂီၢ်တဂၤအံၤန့ၣ် ကဲထီၣ်က့ၤနတၢ်လံ, ကတိၤဝဲဒၣ်ထဲန့ၣ်လီၤ တဲဝဲဒၣ်, အတၢ်ကတိၤန့ၣ် အကတၢၢ်န့ၣ် အိၣ်ဒၣ်ထဲထဲန့ၣ်လီၤ. အဃိသတးန့ၣ်ဒီး တလးမူးပိာ်ခွါဟီန့ၣ်ဒီး လၢတၢ်မဲာ်ထံမဲာ်နိတဲဝဲဒၣ် တၢ်ဘျုးဒိၣ်မးလီၤ ပၢ်တၢ်ဘျုးလီၤ ထဲန့ၣ်လီၤ တဲဝဲဒၣ် ဟီၣ်ဖးထီဟီၣ်ဖးယွဲၢ်ဒ်န့ၣ် နီတဖိဃီၤဖီဟုဃီၤဝဲဒၣ် နီတလးမူးပိာ်မုၣ်အပၢ်န့ၣ်လီၤ. ဝံၤဘျီန့ၣ်ဒီး ခံခီခံကပၤလၢာ် နီဟီၣ်ဝဲဒၣ်ထံၣ်န့ၣ် တဲတသ့လၢၤဘၣ် တဲဝဲဒၣ်, ပၢဃာ်က့ၤအမဲာ်ထံတန့ၢ်လၢၤဘၣ်. အဝဲန့ၣ်ဒီးတဲဝဲဒၣ် မ့ၢ်ပၢ်တဂၤအမူအဒါ လၢဆှၢဝဲဒၣ်အဖိမုၣ်တဂၤ ဆူပှၤပိာ်ခွါ လၢအအဲၣ်ဘၣ်ကဒီးအီၤတဂၤအအိၣ်န့ၣ်လီၤ. အခီပညီပၢ်တဂၤအံၤ အဲၣ်ဘၣ်ဖိမုၣ် အဝဲန့ၣ်မ့ၢ်ပိာ်ခွါတိခိၣ်တဂၤ, ဒီးပိာ်ခွါခံဂၤတဂၤလၢအဲၣ်ဘၣ်ဖိမုၣ်မ့ၢ်ဒၣ်တလးမူးပိာ်ခွါန့ၣ်လီၤ. ဆှၢဃီၤဝဲဒၣ်ပိာ်ခွါလၢအအဲၣ်ဘၣ်ဖိမုၣ်ခံဂၤတဂၤအအိၣ်ဝံၤဘျီန့ၣ် အဝဲဒၣ်က့ၤလီၤဝဲဒၣ်လၢအလီၢ်ဆ့ၣ်နီၤန့ၣ်လီၤ. ပှၤတဲဝဲဒၣ်တုၤဖဲန့ၣ်ဘျီန့ၣ် ဒုးတဲလၢတဂ့ၤနီၤ ပှၤလၢအဟဲလၢမိၤသ့ၣ်တဖၣ်န့ၣ် တၢ်ပှၤတဲတၢ်ပှၤတဲလၢအဝဲဒၣ် microphone န့ၣ်နီၤ ပှၤ တဲဝဲဒၣ်တဒူၣ်ညါန့ၣ် ဆှါမးမဲာ်ထံ ဆှါမးမဲာ်နိ ဟီၣ်က့ၤတကတၢၢ်တကတၢၢ်လၢၤဘၣ်နီၤ. အဃိသတးဒီးန့ၣ်ဒီး တၢ်ဖျီတဘျီန့ၣ် တဲဝဲဒၣ်ပှဲၤမးဒီးတၢ်သူၣ်ခုသးခု သးခုလၢမဲာ်ထံလီၤတမျိုးနီၤ တမ့ၢ်မဲာ်ထံလီၤလၢသူၣ်ဘၣ်ဒိသးဘၣ်ဒိတမ့ၢ်ဘၣ်နီၤ. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ်ဒီး Kylie အဝဲပှၤလၢအ post လီၤတၢ်န့ၣ် တဲဝဲဒၣ် အဝဲအံၤ တဲဝဲမ့ၢ်ဝဲဒၣ်အတိခိၣ်ကတၢၢ်တဘျီလၢသးထံၣ်ဘၣ်ဝဲဒၣ်သးပၢ်တဂၤနီၤ ပှဲၤဒီးတၢ်မဲာ်ထံတၢ်မဲာ်နိ အဃိသတးဒီးပၢ်ဧၢ ယအဲၣ်နၤဒိၣ်မး တဲဝဲဒ်န့ၣ်နီၤ. ဝံၤဘျီန့ၣ်ဒီး အဝဲဒၣ် တဲဝဲတမ့ၢ်ထဲလၢတလးမူးပိာ်မုၣ် တလးမူးပိာ်ခွါနီၤ ဒီးပှၤလၢအဟဲလၢတၢ်တ့တၢ်ဖျီတဘျီညါအံၤ ပှဲၤဒီးတၢ်မဲာ်ထံမဲာ်နိ ပှဲၤဒီးတၢ်သူၣ်ခုသးခု သူၣ်မံသးမုာ်တကးဒံးဘၣ်နီၤ ပှၤလၢအထံၣ်ဘၣ် TikTok သ့ၣ်တဖၣ်အံၤသနာ်က့ ပှၤတဲဝဲဒၣ် သူၣ်မံသးမုာ်ပိာ်ဃုာ်ဝဲဒၣ်ဒီး တလးမူးပိာ်မုၣ် တလးမူးပိာ်ခွါဒီးဒူၣ်ဖိထၢဖိခံဒူၣ်အံၤနီၤ စ့ၢ်ကီးနီၤ ဒီးအ TikTok တခါအံၤန့ၣ် ပှၤနုာ်လီၤကွၢ်ဝဲဒၣ်အဘျီ 69,000 ညါန့ၣ်လီၤ. အဃိသတးဒီးပှၤလၢအကွၢ်တၢ်သ့ၣ်တဖၣ်န့ၣ် တဲဝဲသးကွၢ်ခီခီသးဟီၣ်ပိာ်မးအခံခီခီ, သးကွၢ်ခီခီသးဟီၣ်ပိာ်မးအခံခီခီလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပှၤအါဒံအါဂၤလဲၤပာ်ဖျါထီၣ်ဝဲဒၣ်အတၢ်ထံၣ်န့ၣ်ဒီး တဲဝဲဒၣ်လၢ ယိၤကျိာ်ကွဲးဝဲဒၣ် พ่อของเจ้าสาวแสดงให้เห็นว่าลูกสาวของเขาเป็นของล้ำค่าสำหรับเขามากขนาดไหน တဲဝဲဒၣ်လၢပၢ်တဂၤအံၤ ပာ်ဖျါထီၣ်ဝဲဒၣ်လၢတၢ်အဲၣ်ဘၣ်အဖိမုၣ် ဒီးအဖိမုၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဂီၢ်ဆံးအါလဲၣ်န့ၣ် တဲက့ၤလၢအဂ့ၢ်ကျိၤတသ့လၢၤဘၣ်. အဝဲအံၤန့ၣ် တဲဝဲ မ့ၢ်ပၢ်အတၢ်အဲၣ်လၢအဒိၣ်လၢပတဲက့ၤလၢအလုၢ်အပှ့ၤတသ့လၢၤဘၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢအထံၣ်ဘၣ် TikTok တခါအံၤန့ၣ်ဒီး ပှၤလဲၤဆၢဂ့ၤလဲၤဆၢဝါမး တလးမူးပိာ်မုၣ် တလးမူးပိာ်ခွါခံဂၤအံၤ ဒ်သိးဒီးကအဲၣ်လိာ်သးတုၤလၢတၢ်သံထုးဖးကွံာ်သုတစုန့ၣ်လီၤ. တဘၣ်မ့ၢ်လၢမုၣ်ကီၤလံၢ်တၢ်ပှၤကညီအတၢ်ထုးဖးတဘ့ၣ်ဘၣ်, ကဘၣ်မ့ၢ်တၢ်သံထဲတမျိုးလီၤ တဲဝဲဒၣ်, ကထုးဖးကွံာ်သုအဂီၢ်န့ၣ် သုလီၤဖးသ့ဖဲတၢ်သံထုးဖးကွံာ်သုန့ၣ်လီၤ. အဃိသတးဒီးန့ၣ်ဒီး Kylie ခီန့ၣ် အဝဲပာ်ဖျါထီၣ်က့ၤဝဲဒၣ် အတၢ်ကတိၤ လၢတၢ်လီၢ်ခံတဲဝဲဒၣ်လၢသးသူၣ်ခုသးခုဒိၣ်မး, သးတထံၣ်သးပၢ် အတၢ်ကတိၤဒ်အံၤဘၣ်, ဒီးတဲဝဲဒၣ်သးပၢ်သူတၢ်ကတိၤသ့ၣ်တဖၣ်န့ၣ် ပှၤ မ့ၢ်တၢ်ကတိၤတခါလၢကတဲာ်ကတီၤဃာ်ဝဲဒၣ်န့ၣ် လီၤကမၢလီၤကမၣ်ဘၣ်သးသးဒိၣ်မးန့ၣ်လီၤ. အဃိသတးန့ၣ် တဲဝဲဒၣ်ဖဲသးဒီးသးတၢ်အဲၣ်တီခံဂၤ ပကွၢ်လီၤဝဲဒၣ် video တခါအံၤတဘျီလၢ်လၢ်န့ၣ် တဲဝဲဒၣ် ပတၢ်အဲၣ်ခံခီခံကပၤ ပတၢ်အဲၣ်ခံဂၤန့ၣ် ဃံးပနံးဒိၣ်ထီၣ်ဒိၣ်ထီၣ်ဝဲဒၣ်ရုၢ်ရုၢ်, ပကွၢ်ဒီးပမဲာ်ထံလီၤကိးဘျီဒဲး, ပသ့ၣ်နီၣ်ထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤဖဲအပူၤကွံာ် ဖဲပဖျီသးအဆၢကတီၢ်ခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤယဲဒၣ်သနာ်က့ ယဖးဘၣ်တၢ်ဂ့ၢ်တခါအံၤ လၢတၢ်သူၣ်မံလၢ လၢတၢ်သးမုာ်န့ၣ် ပှၤ ယအိၣ်တသ့ဆိတသ့ယဘၣ်နီၤ, ယဘၣ်သးဟဲခီဟ့ၣ်ခီဟ့ၣ်နီၤလီၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီး အဃိသတးဒီးတၢ်ကစီၣ်တၢ်ကွဲးတခါအံၤနီၤ သုမ့ၢ်တကွၢ်ဘၣ်ဘၣ်န့ၣ် ဆိကမိၣ်သးသုကစိဖးဒိၣ်ညါ, သုကွၢ်မ့ၢ်ကတၢၢ် တဲပၠးဂ့ၤသုဖိမုၣ်, တဲပၠးဂ့ၤသုဖိခွါ, တဲပၠးဂ့ၤသုတကိးလၢကထီၣ်ပှၢ်သ့ၣ်တဖၣ်ကိးဒံကိးဂၤနီၤ, တဲပၠးအီၤဒုးကွၢ်အီၤဘၣ်ဃးဒီးတၢ်ကစီၣ်တခါအံၤတက့ၢ်. ဒ်သိးဒီးအသုဝဲသ့ၣ်တဖၣ် အတၢ်အဲၣ်တၢ်ကွံနီၤ ကအိၣ်ဂၢၢ်ကဆိးကျၢၤ ဘၣ်မနုၤဃိသးလဲၤဆၢကတီၢ်ခါအံၤ ပှၤထီၣ်ပှၢ်တနံၣ်လီၤဖး, ထီၣ်ပှၢ်တလါလီၤဖး, ထီၣ်ပှၢ် 5 နံၣ်လီၤဖး, တနီၤနီၤသးပှၢ်လံန့ၣ် လီၤဖးက့ၤအိၣ်ကဒီးက့ၤနီၤ. အဃိသတးဒီးန့ၣ် ပမၤတဘၣ်ဘၣ်တၢ်တခါအံၤနီၤ, ပတဆၢမုၢ်လၢ်လၢတၢ်ဒ်န့ၣ်သ့ၣ်တဖၣ်ကဲထီၣ်သးဘၣ်နီၤ. အဝဲအံၤမ့ၢ်ဝဲဒၣ်နီၤ တၢ်ဖျီအမူးတခါနီၤ လၢဒုးမံသူၣ်ဒုးမံသးဝဲဒၣ်ပှၤလၢအလဲၤလၢတၢ်ဖျီတဘျီညါအံၤသ့ၣ်တဖၣ်ကိးဂၤဒဲးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.